ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ထီၣ် အသီ 20 နီၤ, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲယၤတၢ်ကစီၣ်လၢပဝဲဒၣ်သုးက့ဃုလီၢ်ကဝီၤနီၤ, ဖဲဆီနခီတၢ်ဒုးန့ၣ် ဝဲဒၣ်ခ့ယုၢ်သုးကျိၤနီၤ, သုးခိၣ်အဲၣ်စ့ဝါ Lion Battalion Commando Special Force အသုးကျိၤနီၤ ထီၣ်ခးဝဲဒၣ်သုးမီၤစိရိၤန့ၣ် သ့န့ၢ်အါထီၣ်ဝဲဒၣ်တၢ်စုကဝဲၤကျိန့ၣ် ယဲၢ်ကျိာ်နီၤ. တၢ်ကစီၣ်ပာ်ဖျါတခါ အကျိဃုကျိာ်နီၤ, sorry, တၢ်ကစီၣ်ပာ်ဖျါတခါဒီး လၢသုးက့ခံလီၢ်ကဝီၤတၢ်ဒုးကစီၣ်နီၤ, သုးက့ခံနီၤ, သုးက့လွံၢ်လီၢ်ကဝီၤတၢ်ဒုးကစီၣ် ဒီးလၢကရံၣ်နံၤကီၢ်စဲၣ် ဒုၣ်ဒါသုးမီၤစိရိၤဟဲပာ်လီၤတၢ်စုကဝဲၤတခါဒီး လၢအၣ်ဒံးလီၢ်ကဝီၤ ဒုၣ်ဒါသုးမီၤစိရိၤအသုးခိၣ်တဂၤန့ၣ် အဝဲဒၣ်ပှၤလဲၤထီၣ်ခးတၢ်ဖဲန့ၣ် အဝဲကစံၣ်ကီးဝဲလၢတရူးကီၢ်စဲၣ်ဝဲဒၣ် ပှၤဖီၣ်ချုးအီၤ တၢ်ကစီၣ်ပာ်ဖျါနီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီ ပာ်ဖှိၣ်သ့ၣ်တဖၣ်န့ၣ်လီၤနီၤ. တဲဝဲဒၣ် Lion Battalion Commando အဝဲဒၣ်ဒုးယၤရဲၣ်ကျဲၤအသုးကျိၤနီၤ, ဘၣ်လဲၤဝဲထီၣ်ရှဲလဲဝဲဒၣ် အဝဲဒၣ်တၢ်လီၢ်အခါနီၤ, န့ၢ်ဘၣ်ဝဲတၢ်စုကဝဲၤ အိၣ်ဝဲအါဒီး တၢ်ကစီၣ်ပာ်ဖျါနီၤ. သုးခိၣ်အဲၣ်စ့ဝါနီၤ တီခိၣ်ရိၣ်မဲဝဲဒၣ် Lion Battalion အသုးကျိၤဒီးနီၤ, အဝဲဒၣ်သိၣ်မှံၤသုးပာ်ဖှိၣ်လၢ PDF သုးပာ်ဖှိၣ်သ့ၣ်တဖၣ်နီၤ, သုးပာ်ဖှိၣ်လၢအဂုၤအဂၤသ့ၣ်တဖၣ်ဒီး လဲၤထီၣ်ရှဲလဲဝဲဒၣ် တၢ်ဒုးကဲထီၣ်တၢ်လီၢ်အဆၢကတီၢ်အခါနီၤ, ဒီးန့ၢ်ဘၣ်ဝဲဒၣ်လၢဒုၣ်ဒါသုးမီၤစိရိၤ, ဒုၣ်ဒါသုးမီၤစိရိၤနီၤ အသုးကျိၤဟဲထီၣ်မးနီၤ, အသုးကျိၤဟဲထီၣ်န့ၣ် တၢ်နုာ်လီၤခးဖဲန့ၣ် ခးဖၠးဖဲန့ၣ်အဃိန့ၣ် ပှၤထီၣ်သ့, ပှၤလဲၤထီၣ်ရှဲတၢ်လီၢ်ခါ ပှၤသ့န့ၢ်ဝဲဒၣ်တၢ်စုကဝဲၤကျိန့ၣ်ဃုကျိာ်, ဒီးကျိချံပာ်သးအိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် အဝဲဒၣ် ဘၣ်ပျဲက့ၤဝဲအစုလၢတဲဆီနခွါအတိာ်မးနီၤ, ဆီနခွါထံကျိဖးဒ့အဝဲဒၣ်အတိာ်တဘိန့ၣ် ဒ်သိးကဟဲထီၣ်န့ၢ်က့ၤဝဲအဂီၢ်န့ၣ် ကန့ၢ်ဘၣ်ကဒီးဟဲထီၣ်မၤတၢ်ထီၣ်ဒုးနီၤ, ဟဲဝဲဒၣ်ဒီးကဘီယူၤဟဲခးတၢ်ဝဲအိၣ်ဝဲအါဂီၢ်နီၤ. ဒီးလၢဟီၣ်ခိၣ်မဲာ်ဖံးခိၣ်တကပၤနာ်က့န့ၣ် အသုးကျိၤန့ၣ်ဟဲထီၣ်ဝဲဒၣ်နီၤ, ဟဲမၤတၢ်ထီၣ်ဒုးန့ၣ်အိၣ်ဝဲဒၣ်ဒီးနီၤ, ဘၣ်တိသဂၢၢ်ဝဲဒၣ်ဒီးပဝဲဒၣ် Lion Battalion အသုးကျိၤဒီး သုးပာ်ဖှိၣ်သ့ၣ်တဖၣ်သုးကျိၤတၢ်ခးဖှိၣ်အီၤဖဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဖဲန့ၣ်ဒီး ပှၤထီၣ်ရှဲလဲတၢ်ဆၢကတီၢ်အခါတၢ်ခါန့ၣ် ပှၤန့ၢ်ဝဲကျိန့ၣ်ဃုကျိာ်နီၤ. မ့ၢ်ဒုၣ်ဒါသုးမီၤစိရိၤမ့ၢ်အသံပှၤဒီးကွဲးဖျါဘၣ်နီၤ, လၢမဟါန့ၣ် ကွဲးဖျါလၢပှၤသ့န့ၢ်ဝဲကျိအကၠိၣ်တဂၤမးနီၤ, ပှၤန့ၣ်ထံၣ်ထံၣ်ဝဲအကၠိၣ်တဂၤ ကျိတကျိာ်နီၤ, လၢသုးခိၣ်အဲၣ်စ့ဝါဃီန့ၣ် ခါန့ၣ် သ့န့ၢ်ဝဲဒၣ်ကျိန့ၣ်ဃုကျိာ်နီၤ, ဃုကျိာ်ဒီးဃုဂၤန့ၣ်သံလီၤတံၢ်ကျါန့ၣ် မၤတကးဒံးဘၣ်နီၤ, ပှၤက့ၤတုၤကကၠိၣ်လိာ်သးဒီဒိၣ်ထဲဒံးနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် အတၢ်သံစရီမးနီၤ, တခီန့ၣ် တၢ်ပာ်ပနီၣ်တန့ၢ်နီတမံၤဒံးဘၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် တၢ်ပာ်ခးဘျီန့ၣ် အဝဲဒၣ်ဖယိၤဖယဲ အဝဲဒၣ်လီၤမုၢ်ပြံပြါဝဲမးနီၤ, လီၤမုၢ်ပြံပြါဖဲန့ၣ်ဒီး ဂုၤကဲလီၢ်ခံန့ၣ် သ့ၣ်ညါဘၣ်န့ၣ်လီၤနီၤ. သုးခိၣ်စ့ဝါအသုးကျိၤန့ၣ် မ့ၢ်ဟူးထီၣ်န့ၣ် ဒုၣ်ဒါသုးမီၤစိရိၤဘျးကီးထံၣ်နီၤ, အန့ၣ်တၢ်သံဒီး ပှၤဂၤဒီးသ့ၣ်ညါလံမး န့ၢ်ကျိဃုကျိာ်န့ၣ် ဘၣ်သ့ၣ်ညါသံဃုဂၤန့ၣ် မၤတကးဒံးဘၣ်, ဃုဂၤန့ၣ်လီၤတံၢ်ကျါမးနီၤ, ပှၤန့ၢ်အကျိဃုကျိာ်န့ၣ် အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. ဒီးကတဲပၠးဘၣ်ဒီးတၢ်ကစီၣ်လၢ သုးက့ခံလီၢ်ကဝီၤနီၤ, ဖဲသးဒီးယံကီၢ်ဆၣ်နီၤ, တၢ်ဒုးကဲထီၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲလွံၢ်ဂၤနီၤ. ဒီးကညီကီၢ်စဲၣ်ဖဲသးဒီးယံကီၢ်ဆၣ်ကိာ်ပူၤ တၢ်ဒုးကဲထီၣ်ဝဲဒၣ် ဒီးနီၤ ဒုၣ်ဒါသုးမီၤစိရိၤန့ၣ် သံဝဲလွံၢ်ဂၤအိၣ်ဝဲအဂ့ၢ်န့ၣ် မ့ၢ်ဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်ဖဲန့ၣ်တဖၣ် ပဝဲဒၣ် KNLA သုးပာ်ဖှိၣ်မးနီၤ, မ့ၢ်ဝဲဒၣ်လၢ လီၢ်ကဝီၤခၢၣ်သးနီၤ, လီၢ်ကဝီၤခၢၣ်သးဝဲဒၣ် သုးရ့ၣ်ဝဲၤလီၢ်ခိၣ်သ့ၣ် ဒီး နေပြည်တော် သုးဝဲၤလီၢ်ခိၣ်သ့ၣ် မ့ၢ်ဝဲလၢအသုးရ့ၣ် 804 နီၤ, တၢ်ပၢဆှၢကရူၢ်ရၢ ပှၤသုးဖိတဖၣ်တဂၤ ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 14 သီ မုၢ်ဟါလီၤ 5 နၣ်ရံၣ် မံးနံး 30 ဆၢကတီၢ်နီၤ ဖဲ လီၢ်ကဝီၤခၢၣ်သးမး ဖဲ နေပြည်တော် အဝဲဒၣ် နေပြည်တော် လီၢ်ကဝီၤအဝဲဒၣ် ဝဲၤလီၢ်ခိၣ်သ့ၣ်နီၤ, မ့ၢ်ဝဲလၢ ဗျူဟာ 1 နီၤ, သုးနီၣ်ဂံၢ် 804 မ့ၢ်ဝဲဒၣ်လၢ အထူးစစ်ဆင်ရေးမးနီၤ, commando သုးကျိၤသ့ၣ်တဖၣ်န့ၣ်နီၤ, အသုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒုၣ်ဒါသုးမီၤစိရိၤဒီး လဲၤမၤဝဲတၢ်ထီၣ်ရှဲပျီတၢ်ဆၢကတီၢ်ခါန့ၣ် ဖဲကညီကီၢ်စဲၣ် သးဒီးယံကီၢ်ဆၣ်နီၤ, ကမၤဒံးပိလံၤယွၤ အကမၤဒံးပိလံၤသဝီအဂီၢ်ထံးနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်တီၤန့ၣ် နီၣ်ဂံၢ်နီၣ်ဒွးအိၣ်ဝဲ 100 ဃၣ်ဃၣ်နီၤ, အသုးကျိၤန့ၣ် ဟဲထီၣ်အိၣ်ဝဲဖဲတၢ်လီၢ်တီၤန့ၣ်နီၤ, ပှၤလဲၤနုာ်လီၤခးဝဲဒၣ်န့ၣ်နီၤ, ဒုၣ်ဒါသုးမီၤစိရိၤဘၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါအါဂီၢ်နီၤ, မ့မ့ၢ်လၢတၢ်ပၢဆှၢကရူၢ်ရၢတပၤန့ၣ် ဘၣ်ဒိဝဲတဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢလါနိၣ်ဝ့ဘၢၣ် 17 သီနီၤ တၢ်ဘၣ်တိသဂၢၢ်ဒီး ဒုၣ်ဒါသုးမီၤစိရိၤမ့ၢ်တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် အဝဲဒၣ်သံဝဲဒၣ်လွံၢ်ဂၤဒီး ဒီးဘၣ်ဒိဝဲဒၣ်12ဂၤအိၣ်ဝဲဒၣ်န့ၣ်နီၤ, ပဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် တၢ်ဘၣ်ဒိအိၣ်ဝဲဒၣ်သၢဂၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအတၢ်သံသ့ၣ်တဖၣ်အစိၤန့ၣ်ဒီး ခူၣ်လီၤဝဲဒၣ်ဖဲန့ၣ် ကမၤဒံးပူၤလံအသဝီအဂီၢ်ထံးနီၤ, ဖဲပှၤဃုာ်ကျါအပူၤ အဝဲဒၣ်ပှၤသံၣ်ပူၤမးနီၤ, ခူၣ်လီၤအိၣ်ဝဲဒၣ်ဖဲန့ၣ်လီၤနီၤ. ပှၤလၢအဘၣ်ဒိသ့ၣ်တဖၣ်န့ၣ်ဒီး က့ၤယိာ်က့ၤကၠိလိာ်အသးဒီး က့ၤလီၤကဒါဝဲဒၣ် တဘျီက့ၤဖီၣ်ဝဲဒၣ်ဒူဖိသဝီဖိဒီးမၢပှၤယိာ် အဝဲဒၣ် အဝဲသ့ၣ်အသုးကျဲၤဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢ အဝဲ သုးက့ခံလီၢ်ကဝီၤ တၢ်ဒုးကစီၣ်ဖဲဖုၣ်ကိာ်ဖိတဘိနီၤ, ဒီးကတဲတၢ်လၢသုးက့လွံၢ်လီၢ်ကဝီၤဒီးနီၤ, တၢ်ဒုးကစီၣ်န့ၣ် အဝဲသုးက့ကိးဘ့ၣ်မးနီၤ. သုးက့လွံၢ်န့ၣ် တဲဝဲဖဲဒဝဲၤကီၢ်ဆၣ်အကိပူၤနီၤ, တၢ်ဒုးကဲထီၣ်ဝဲဒၣ်ခံဘျီ ဒုၣ်ဒါသုးမီၤစိရိၤ ပှၤသုးဖိသံဝဲအဂၤ10နီၤ, တၢ်ကစီၣ်ပာ်ဖျါ တနီသရံၣ်ကီၢ်ဒိၣ်လၢ ဒဝဲၤကီၢ်ဆၣ်အကိပူၤနီၤ, တၢ်ဒုးကဲထီၣ်ဝဲဒၣ်ခံဘျီ ဒုၣ်ဒါသုးမီၤစိရိၤတကပၤန့ၣ် သံဝဲအဂၤ10နီၤ, အိၣ်ဝဲဒၣ်အဂ့ၢ်န့ၣ်နီၤ မ့ၢ်ဝဲဒၣ်လၢဒဝဲၤ Guerrilla Revolutionary နီၤ, အဝဲဒၣ် Force နီၤ DGRF အသုးသ့ၣ်တဖၣ်စံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါနိၣ်ဝ့ဘၢၣ် ဖဲမဟါန့ၣ်လီၤမး လါနိၣ်ဝ့ဘၢၣ်19သီ မုၢ်ဃ့ၢ်လီၤ2နၣ်ရံၣ် တခီအဆၢကတီၢ်နီၤ ဖဲဒဝဲၤကီၢ်ဆၣ် မီၣ်မဲၣ်ၡီသဝီနီၤ, ဒီးၡ့ၣ်ဒၣ်ဝဲ ကစၢ် ၡ့ၣ်ဒၣ်ဝဲန့ၣ် ဃိၣ်န့ၣ်မး စံးဒ်န့ၣ် ဃိၣ်န့ၣ် ကစၢ်ကလီၢ်အဂီၢ်ထံးမးနီၤ, အိၣ်ဝဲဒၣ်ဃိၣ်အဂီၢ်ထံးဖဲန့ၣ်, ဒုၣ်ဒါသုးမီၤစိရိၤတဖၣ်န့ၣ် အိၣ်ဝဲဖဲန့ၣ်န့ၣ် အဝဲဒၣ် ဆ့ၣ်နီၤအီၣ်ဝဲသံအီၣ်ဝဲမ့ၤနီၤ, ဘၣ်လဲၤဆ့ၣ်နီၤအီၣ်သံအီၣ်န့ၣ် ဝဲလီၤဝဲဆၢကတီၢ်န့ၣ်ဧါ, ပှၤလဲၤတကၠီၤခးဖဲန့ၣ်န့ၣ် လၢတၢ်တဖျးမဲာ်ပူၤနီၤ, ဒုၣ်ဒါသုးမီၤစိရိၤတၢ်လီၢ်တတီၤန့ၣ် သံဝဲဒၣ်ဃုဂၤနီၤ, သံဂၤမ့ၢ်တဘျီဃီန့ၣ်နီၤ, အဘၣ်ဒိအိၣ်ဝဲအါဂီၢ်ဒီးနီၤ, ပှၤလၢအဘၣ်ဒိဘၣ်ထံးဝဲသ့ၣ်တဖၣ်န့ၣ် ထးသံထီၣ်ဝဲဒၣ်လွံၢ်ဂၤအဃိန့ၣ် ခဲလၢာ်န့ၣ် သံဝဲအဂၤ10ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး ဖဲလါနိၣ်ဝ့ဘၢၣ်18သီ မုၢ်ဟါလီၤ6နၣ်ရံၣ် မံးနံး20ဆၢကတီၢ်န့ၣ် ဖဲဒဝဲၤကီၢ်ဆၣ် မီၣ်မဲၣ်ၡီသဝီနီၤ, ဒီးဖယါမဲ ဒုၣ်ဒါသုးမီၤစိရိၤတၢ်သမံသမိးတြဲၤနီၤ ဖီဒီအူ အဝဲဒၣ် ကစၢ်ကလီအဂီၢ်ထံးနီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးအိၣ်ဝဲအဂၤ10နီၤ, ပှၤလဲၤနုာ်ခးအဃိ ကတံာ်တာ်ဝဲဒၣ်မံးနံး30ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ဘျီ ဟးထီၣ်ကွံာ်ဝဲလၢဒဲဖယါမဲတၢ်သမံသမိးတြဲၤအိၣ်န့ၣ်န့ၣ်, ဒီးအစ့ၢ်ကီး အိၣ်ခိးက့ၤဝဲစ့ၢ်ကီးဟဲထီၣ်အိၣ်အီၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤန့ၣ် မ့ၢ်လၢမုၢ်နၤခီအဆၢကတီၢ်အဃိန့ၣ်နီၤ, ဒုၣ်ဒါသုးမီၤစိရိၤတကပၤန့ၣ် မ့ၢ်အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဆံးအါဆံးကၠီန့ၣ် တၢ်တသ့ၣ်ညါဘၣ်နီၤ, ခံခီခံကပၤ နံၤခဲအံၤန့ၣ် အိၣ်လီၤပာ်ဝဲဒၣ်စ့ၣ်သ့ၣ်လဲၣ်မးနီၤ, အိၣ်လီၤပာ် ready လီၤ ဒ်သိးဒုၣ်ဒါသုးမီၤစိရိၤမ့ၢ်ကဟဲထီၣ်န့ၣ် ပကခးက့နီၤ, အဝဲဒၣ်ပမ့ၢ်လဲၤလီၤဒုၣ်ဒါသုးမီၤခးပှၤက့ဒီး တၢ်လီၢ်တတီၤန့ၣ်ခဲန့ၣ် တၢ်ဒုးကဲထီၣ်ဝဲဒၣ် အိၣ်ဝဲဒၣ်န့ၣ်လီၤနီၤ. ဒီးတၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်လၢ ဒဝဲၤ Guerrilla နီၤ Revolutionary နီၤ Force မ့ၢ်ဝဲလၢ DGRF အသုးကရၢနီၤ အသုးဒ့ခံနီၤ ပှၤသုးဖိသ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်ဒီးနီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်ဒီးဖဲန့ၣ်တဖၣ် သ့ၣ်ညါတၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢ တၢ်ဒုးခဲအံၤအဃိန့ၣ် တၢ်ဒုးသုးတၢ်ပၢၢ်ဆၢဝဲဒၣ်အဃိန့ၣ် တၢ်ဒုးခဲအံၤအဃိန့ၣ် ကမျၢၢ်ထံဖိကီၢ်ဖိ ဘိးဘၣ်ဖံဖုသရၣ်သမါသ့ၣ်တဖၣ်နီၤ မ့ၢ်လဲၤမ့ၢ်က့ၤန့ၣ် အိၣ်ဒီးတၢ်ပလီၢ်ပဒီနီၤ အဝဲဒၣ် ဃ့ကညးဝဲဒၣ် အဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤနီၤ. တၢ်ခါမ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်က့ၤန့ၣ် ခးဒုၣ်ဒါသုးမီၤစိရိၤသံဝဲအဂၤ10က့နီၤ ဖဲမဟါတနံၤလီၤနီၤ. ဒီးကတဲဒၣ်လၢ ကရ့ၣ်နံၤကီၢ်စဲၣ်နီၤ ဒုၣ်ဒါသုးမီၤစိရိၤဟဲပာ်လီၤဝဲဒၣ်စုကဝဲၤသၢဂၤ ဖဲဖဲခိၣ်ကီၢ်ဆၣ်ကအိၣ်မနီၤ မ့ၢ်လၢအမၢ်တၢ်န့ၣ် ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤ ယဲၢ်သၢဝးနီၤ အသုးရ့ၣ်ပှၤသုးဖိသၢဂၤနီၤ ဟဲစိာ်ဝဲဃုာ်ဒီးတၢ်စုကဝဲၤ ဟဲပာ်ဟ့ၣ်လီၤဝဲတၢ်စုကဝဲၤန့ၣ် ယိၤဒိၣ်ကီၢ်စဲၣ်လၢ ကလံၤထံးတကပၤနီၤ မ့ၢ်ဝဲလၢဖဲခိၣ်ကီၢ်ဆၣ်ကအိၣ်ပူၤမ့ၢ်လၢ ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤ ယဲၢ်သၢဝး အသုးရ့ၣ် န့ၣ် ပှၤသုးဖိသၢဂၤန့ၣ် ဟဲစိာ်ဃုာ်ဝဲဒၣ်ကျိဒီးဝၣ်ဒီးတၢ်စုကဝဲၤ ဒီးကျိချံပှၤသၣ်ဟဲပာ်လီၤဝဲတၢ်စုကဝဲၤဝဲဒၣ်န့ၣ် PDF ဖဲခိၣ် PDF စံးဝဲဒၣ်န့ၣ်လီၤနီၤ. ဖဲမဟါတနံၤမး လါနိၣ်ဝ့ဘၢၣ်19သီ မုၢ်ဃ့ၢ်လီၤအဆၢကတီၢ်ဖဲလွဲၢ်ကီၢ် လွဲၢ်ကီၢ် ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢ အဝဲဒၣ် ကျိဖးဒိၣ်သုးကလၢၤမနီၤ အမၢ်တၢ်နီၤ အသုးရ့ၣ် ပှၤသုးဖိသၢဂၤန့ၣ် အမံၤလၢ မင်းသူအောင် တဂၤနီၤ အောင်သူဟိန်း တဂၤ ဒီး ခင်မောင်ရင် ပှၤသၢဂၤအံၤန့ၣ် ဟဲစိာ်ဃုာ်ဝဲဒၣ်ကျိလၢမ့ၢ်ဝဲဒၣ် MA1 န့ၣ် MA1 န့ၣ်ခံခိၣ်နီၤ MA4 န့ၣ်တခိၣ်နီၤ MA4 လၢအတွၢ်ဃုာ်ဒီး 79 နီၤ ဒီးကျိချံပှၤသၣ်အိၣ်ဝဲအါဂီၢ်န့ၣ်နီၤ ဟဲပာ်လီၤဝဲတၢ်စုကဝဲၤလၢ PDF လၢယိၤဒိၣ်ကီၢ်စဲၣ် ကလံၤထံးပၤနီၤ မ့ၢ်ဝဲဒၣ်လၢ လီၢ်ကဝီၤ ယူဒိၣ်ကီၢ်စဲၣ်လီၢ်ကဝီၤလၢအဝဲဒၣ်ထံထၣ်ကပၤမးနီၤ, မ့ၢ်လၢသုးရ့ၣ် 1600 PDF ဖိအိၣ်န့ၣ် ဟဲဆဲးကျိးဝဲဒၣ်ဒီးဟဲပာ်လီၤဝဲတၢ်စုကဝဲၤန့ၣ်လီၤနီၤ. ဖဲကရံၣ်နံၤကီၢ်စဲၣ် ဖဲလွဲၢ်ကီးဝ့ၢ်ပူၤဒီးဒၣ် အဝဲဒၣ် ယူဒိၣ်ကီၢ်စဲၣ် ယူဒိၣ်ကီၢ်စဲၣ်တကပၤမးနီၤ, ဖဲဖဲခိၣ်လီၢ်ကဝီၤန့ၣ် ဖဲခိၣ်ဒီးမူဘဲ ဒီတကျိၤနီၤ, ကရံၣ်နံၤသုးမုၢ်ဒိၣ်ဒီး သုးပာ်ဖှိၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤန့ၣ် လဲၤနုာ်မၤဝဲဒၣ် sorry ကရံၣ်နံၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်လဲၤမၤဝဲဒၣ်ဝ့ၢ်တၢ်ထီၣ်ဒုးမးနီၤ, အိၣ်ဝဲဒၣ်န့ၣ်နီၤ အဝဲဒၣ် ပှၤကမျၢၢ်ထံဖိကီၢ်ဖိလၢ ဒုၣ်ဒါသုးမီၤစိရိၤလၢအသးသမူလၢ အတသံဝဲသ့ၣ်တဖၣ်မးနီၤ, ခဲအံၤန့ၣ် ဟဲပာ်လီၤတၢ်စုကဝဲၤနီၤ, ဟဲက့ၤမၤသကိးကတၢၢ်ဒီးဝဲဒၣ် PDF ဖိနီၤ, တၢ်ပၢဆှၢကရူၢ်ဒီးအိၣ်ဝဲဒၣ်န့ၣ်နီၤ. အဝဲဒၣ်အဝဲသ့ၣ်သၢဂၤန့ၣ် အဝဲ မ့ၢ်ဝဲဒၣ်လၢဘိၣ်ထီၣ်ထီၣ် အဝဲဒၣ်သုးဒ့ အသုးဒ့သၢနီၤ, ဘိၣ်ထီၣ်ထီၣ်အဝဲဒၣ်သုးဒ့ ဟ့ၣ်လီၤဝဲအခိၣ်ဖးတစ့မးနီၤ, လီၤအံးထွဲကွၢ်ထွဲဝဲမူနီၢ်န့ၣ်လီၤနီၤ. ဖဲဖဲခိၣ်ကီၢ်ဆၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်မ့ၢ်လၢ 1600 အသုးရ့ၣ်န့ၣ်နီၤ, အဝဲဒၣ်ဒုၣ်ဒါသုးမီၤစိရိၤလၢတၢ်ဟဲနုာ်လီၤပာ်လီၤအတၢ်စုကဝဲၤလၢအအိၣ်သ့ၣ်တဖၣ်န့ၣ်မးနီၤ, အဝဲဟ့ၣ်လီၤဝဲတၢ်မၤစၢၤ အိၣ်ဝဲက့နီၤ, မ့ၢ်ဝဲလၢခဲအံၤန့ၣ် ပကထီၣ်သ့ဝဲဒၣ်ဝ့ၢ်တၢ်ဒုးပူၤနီၤ, အမ့ၢ်သ့ၣ်တဲပှဲၤယနၢ်ဃိန့ၣ် ပှၤလၢအတအဲၣ်ဒိး အဒုၣ်ဒါသုးမီၤစိရိၤလၢအတအဲၣ်ဒိး အဝဲဒၣ်ခးတၢ်ဒုးတၢ်သ့ၣ်တဖၣ်န့ၣ်မးနီၤ, ခဲအံၤန့ၣ် အဝဲဒၣ်ဖ့ၣ်ခီဝဲမးနီၤ, မ့ၢ်အဲၣ်ဒိးဟဲပာ်မၤသကိးတၢ် မ့ၢ်ဟဲကူပျီဃီအသးလၢဝဲဒၣ် တၢ်ပၢဆှၢကရူၢ်ဒီးပှၤန့ၣ် အဝဲသ့ၣ် ဖဲသုးမုၢ်ဒိၣ်ဖဲန့ၣ်တဖၣ်န့ၣ် တူၢ်လိာ်ခီၣ်ဆၢဝဲမူနီၢ်နီၤ, လီၤ အဝဲဒၣ် တဲထီၣ်ပျးဝဲန့ၣ်လီၤနီၤ. အနမ့ၢ်ဟဲတဲဒၣ် နမ့ၢ်သုဟဲလီၤန့ၣ် မ့ၢ်ဟဲလၢအဝဲဒၣ် PDF တအိၣ်လိၤလိၤဟဲမ့ၢ်တဘူၣ်ဘၣ်န့ၣ် ဆဲးကျိးဒီးဒူဖိတဝီဖိအိၣ်ဖဲသ့ၣ်န့ၣ်တဖၣ်မးနီၤ, ဒူဖိတဝီန့ၣ်တဖၣ်န့ၣ် ဆဲးကျိးဒီးမ့ၢ်န့ၢ်န့ၣ် ဒူဖိတဝီန့ၣ် ကဟဲဆှၢလၢဝဲဒၣ် PDF အအိၣ်န့ၣ်ဒီး ဃ့တၢ်မၤစၢၤ PDF အိၣ်န့ၢ်ဝဲဒၣ်န့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဒီး ယကတဲပျးတၢ်လၢ န ND လီၢ်ကဝီၤနီၤ. တဲဝဲဒၣ် ဒုၣ်ဒါသုးမီၤစိရိၤအဒုဗိုလ်မှူးကြီးန့ၣ် အဝဲဒၣ်သုးခိၣ်ဒိၣ်မးနီၤ, သုးခိၣ်ဒိၣ်လၢအဝဲဒၣ်တၢ်ယံၤပူၤနီၤ, အဝဲဒၣ် စံၣ်ထီၣ်စံၣ်ဃီၤဝဲလၢ တရူးကီၢ်အဆၢကတီၢ်ခါန့ၣ် ဖဲပၣ်စဲၣ်ဂ့ၤနီၤ, အဝဲဒၣ် ND သုးမုၢ်ဒိၣ်သ့ၣ်တဖၣ်န့ၣ် ဖီၣ်ဃာ်ဝဲနီၤ. ကိးကၣ် လီၢ်ကဝီၤနီၤ ဖဲပၣ်စဲၣ် ဒုၣ်ဒါသုးမီၤ ပၣ်စဲၣ်ဝဲဒၣ် ကီၢ်ဆၢဂ့ၤမးနီၤ, အဝဲဒၣ်တရူး ဒုၣ်ဒါသုးမီၤစိရိၤကစံၣ်ဃီၤလၢတရူးကီၢ်တကပၤ ကန့ၣ်အဃိန့ၣ် အဝဲဒၣ်ကိးကၣ်သုးမုၢ်ဒိၣ် NLDA သ့ၣ်တဖၣ်န့ၣ် ဖီၣ်အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဝဲလၢဂ့ၢ်ခီၣ်ထံးသုးတၢ်ကစီၣ်အိၣ်န့ၣ်ဒီး ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဖဲမဟါတနံၤမးနီၤ ဖဲပၣ်စဲၣ်န့ၣ် ဒုၣ်ဒါသုးမီၤစိရိၤတဂၤန့ၣ် အမံၤ သူရနီၤ, သုးခိၣ်ဒိၣ်သူရ အကခီဃီၤသုတရူးကီၢ်တကပၤ ဘၣ်ဖဲအစံၣ်ဃီၤဝဲကဆၢကတီၢ်မးနီၤ, တၢ်ဂ့ၢ်ဂၤအိၣ်ဒၣ်လၢ NLD မးနီၤ, ကိးကၣ်သုးမုၢ်ဒိၣ်သ့ၣ်ဆီလီၤသးဖဲန့ၣ်အဃိဒီး သုးမံသမူကီၢ်ဒီး မ့ၢ်ဝဲလၢဒုၣ်ဒါသုးမီၤစိရိၤအတၢ်ယံၤမူဒီဂၤန့ၣ်နီၤ, ဖီၣ်ဝဲဒၣ်န့ၣ် သံဝဲဒၣ်န့ၣ်လီၤနီၤ. ဖဲပၣ်စဲၣ် လီၢ်ကဝီၤန့ၣ် ကိးကၣ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် လၢအပူၤကွံာ်လံန့ၣ် အဝဲန့ၣ် သ့န့ၢ်ဝဲမးတၢ်လီၢ်တတီၤန့ၣ် ဖဲပၣ်စဲၣ်န့ၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ဝဲဝံၤလီၤန့ၣ် အဝဲသ့ၣ်ဟးထီၣ်ကွံာ်ဖဲတၢ်လီၢ်ဖဲန့ၣ် ဟးထီၣ်ကွံာ်လီၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤကဒါကဒါ, ကန့ၣ်အဃိန့ၣ် နုာ်ကဒါဖဲမဟါတနံၤ ပှၤလဲၤနုာ်လီၤခးဖဲန့ၣ်အဃိန့ၣ် ဖဲလါနိၣ်ဝ့ဘၢၣ် 19 သီ ဖဲမဟါတနံၤ ပှၤလဲၤနုာ်လီၤခးန့ၣ် ဖဲပၣ်စဲၣ်လီၢ်ကဝီၤန့ၣ် က့ၤသ့န့ၢ်ဝဲခဲလၢာ်န့ၣ် ဂ့ၤမတၤခဲလၢာ်န့ၣ် က့ၤအိၣ်ဆီလီၤအသးလံနီၤ. ဒီးလၢပၣ်စဲၣ်လီၢ်ကဝီၤ ထဲဂ့ၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ဖဲလါနိၣ်ဝ့ဘၢၣ် 19 သီန့ၣ်နီၤ, ဖဲမုၢ်ဆါခီ 10 နၣ်ရံၣ် 25 မံးနံးအဆၢကတီၢ်န့ၣ် သ့န့ၢ်က့ၤဝဲဒၣ်ခဲလၢာ်လံန့ၣ်လီၤနီၤ. အဝဲဂ့ၤသ့ၣ်တဖၣ်န့ၣ် အဝဲလၢခီဃီၤ ကဲပူၤတ့ၢ်ဒီးတရူးကီၢ်မးနီၤ, မ့ၢ်ဝဲလၢတရူးကီၢ်ဒီးအဝဲဒၣ် ပၣ်စဲၣ်ဖဲန့ၣ် အဝဲဂ့ၤမးနီၤ. အဝဲဒၣ် ဒုၣ်ဒါသုးမီၤစိရိၤက့ၤစခါတၢ်လီၢ်န့ၣ် ND ကိးကၣ်သုးမုၢ်ဒိၣ်သ့ၣ်တဖၣ် ဒီးနီၤ ဖဲ ချင်းရွှေဟော် မိုးကုတ် န့ၣ် အတၢ်ကီၢ်ဆၢအတြဲၤသ့ၣ်တဖၣ်န့ၣ်နီၤ က့ၤထိန်းချုပ်ဝဲန့ၣ်ခဲလၢာ်လံန့ၣ်လီၤနီၤ. ချင်းရွှေဟော်နီၤ မိုးကုတ် အတၢ်ဂ့ၤတၢ်လီၢ်သ့ၣ်တဖၣ်န့ၣ် ဂ့ၤဖးဒိၣ်နီၤ. အဝဲဒၣ် NLD သ့ၣ်တဖၣ် အတၢ်ပၢပြးက့ၤဝဲန့ၣ်ခဲလၢာ်လံန့ၣ်လီၤနီၤ. NLD န့ၣ် မၤဝဲဒၣ်တၢ်ထီၣ်တုၤ 1027 တၢ်ထီၣ်တုၤအံၤန့ၣ် ကဲထီၣ်အသး 3 နွံဘျဲၣ်န့ၣ်နီၤ, 3 နွံကပှဲၤတလါလီၤနီၤ. ကန့ၣ်ဒုၣ်ဒါသုးမီၤစိရိၤ အသုးကလၢၤန့ၣ် သ့န့ၢ်ဝဲခဲလၢာ်န့ၣ် အိၣ်ဝဲ 154 ဖျၢၣ်ဒၣ်. မ့မ့ၢ်လၢတၢ်အီပလီၢ် TNLA တပၤန့ၣ် သ့န့ၢ်ဝဲဒၣ် 400 ဘျဲၣ်, 400 ဘျဲၣ်န့ၣ်ဖျၢၣ်န့ၣ် ခဲလၢာ်န့ၣ် အိၣ်ဝဲ 190 ဘျဲၣ်လံန့ၣ်လီၤနီၤ. အိၣ်ဒီးကဘူးထီၣ်လၢ အဝဲဒၣ်အဖျၢၣ် 200 လံနီၤ, 190 ဘျဲၣ်. 102 ဖျၢၣ် 150 ဒီး 140 ဖျၢၣ်ဒီး 190 ဘျဲၣ်န့ၣ် 190 ဘူးဒီးလၢ 200 န့ၣ် အဃိကလိၣ်က့ၤလၢခံဖျၢၣ်ဒီးသၢဖျၢၣ်လဲၣ်နီၤ. အဝဲန့ၣ် ပှၤထီၣ်သ့ဝဲန့ၣ် န့ၢ်တဝီတၢ်လီၤနီၤ, န့ၢ်ဒီးဝ့ၢ်ဒီးစခါနီၤ ဒီဒူၣ်ဒီထၢနီၤ, မ့ၢ်ဝဲဒၣ်ကစီၣ်လၢအမုာ်လဲၢ်လဲၢ်နီၤ. ဒီးယကတဲပၠးဘၣ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီ မဟါန့ၣ် ပာ်ဖျါတၢ်စှၤနီၤ, အတၢ်စှၤကိးဖိ မဟါတနံၤန့ၣ် စးထီၣ်ဝဲဒၣ် တလၢၤကီၢ်စဲၣ်လၢကၠဲးမရီန့ၣ်နီၤ, တဲဝဲဒၣ်တၢ်သံအါမးနီၤ, တၢ်သံစရီတပာ်ဖျါဒံးဘၣ်နီၤ. ဖဲသုးခိၣ်အဲၣ်စ့ဝါထီၣ်ခးဝဲသုးကျိၤန့ၣ် အသ့ၣ်မ့ၢ်အါမံၤနီၤ, လၢခံန့ၣ် ကပာ်ဖျါတၢ်, ဒီးကျိန့ၣ် ပှၤန့ၢ်ဘၣ်န့ၣ် ပာ်လီၤန့ၢ်မးန့ၣ် ကျိခိၣ်ကျီန့ၣ်နီၤ. ပကိကီၢ်လၢယံာ်တၢ်ရှ့န့ၣ် အဝဲဒၣ်ပာ်ဖျါထီၣ်ဝဲ 13 ဂၤနီၤ. ပကိကီၢ်ဒိၣ်ယံာ်တၢ်ရှ့ တၢ်ကစီၣ်ဖိန့ၣ်မ့ၢ် အတခိၣ်န့ၣ် ယတဲယထံၣ်န့ၣ် အကွဲးလၢဝဲန့ၣ် သံဝဲဒၣ် 27 ဂၤဒီး 28 ဂၤ, အနီၢ်နီၢ်န့ၣ် အသံဝဲဒၣ်န့ၣ် 27 ဂၤ ဒီး 13 ဂၤ ဒီးဂၤ 40, အသံဂၤ 40 နီၤ. ဖဲယံာ်တၢ်ရှ့ဝဲဒီး ပကိကီၢ်ဒိၣ်ယံာ်တၢ်ရှ့န့ၣ် သုးက့ခံလီၢ်ကဝီၤလီၤနီၤ. အဘူးသးဒီးတီအူလီၤနီၤ, ဘူးဒီးတီအူတခါ ဘူး တၢ်န့ၣ်တီအူဆၢခိၣ်ဒံးဧါ ယဲန့ၣ် ယံာ်တၢ်ရှ့န့ၣ် ဘူးလၢဟုန့ၣ်ပံၤဒီးလံမးဒီး ဒီးယံာ်ပံၤဒီးတယံာ်ဘၣ်. တၢ်လီၢ်တီၤန့ၣ် ခဲလၢာ်န့ၣ် သံဝဲ 40 မးနီၤ, တၢ်ဒုးကဲထီၣ်ဝဲဒၣ် 2 သီ, ဒီးကဘီယူၤန့ၣ် ဟဲခးလၢတၢ်ဆံးဆံးဆံးကဲဒီး တၢ်လီၢ်ဟီၣ်ကဝီၤဖဲန့ၣ်နီၤ. ဝဲဒၣ်လၢကညီကီၢ်စဲၣ်ဝဲဒၣ် သုးက့ယဲၢ်မးနီၤ, ဖဲတၢ်ကစီၣ်မၤတပူၤန့ၣ် 15 သီတီၢ်ပူၤတၢ်ဒုးကဲထီၣ်န့ၣ် ဒုၣ်ဒါသုးမီၤစိရိၤသံဝဲဒၣ်နွံဂၤနီၤ. မ့မ့ၢ်လၢ ဖဲအဝဲဒၣ်ကညီကီၢ်စဲၣ်ဖၣ်ပူၣ်နာ်က့န့ၣ် ဖၣ်ပူၣ်ကီၢ်ဆၣ်အဃိန့ၣ် ဖၣ်ပူၣ်ဝ့ၢ်န့ၣ် ဒုၣ်ဒါသုးမီၤစိရိၤဟဲပာ်လီၤတၢ်စုကဝဲၤလွံၢ်ဂၤက့နီၤ. လၢယိၤဒိၣ်ကီၢ်စဲၣ်လၢကိးကးအလီၢ်ကဝီၤပူၤန့ၣ် သံဝဲယဲၢ်ဂၤနီၤ. တၢ်ဒုးကီၢ်တၢ်ဒုးကဲထီၣ်န့ၣ်ယဲနီၤ ဖီၣ်ချုးဝဲဒၣ်တၢ်ယမူတဂၤမးနီၤ. ယိၤဒိၣ်ကီၢ်စဲၣ်လၢဖဲကီၢ်ကီၢ်ဆၣ်ပူၤနာ်က့န့ၣ် ဟဲပာ်လီၤတၢ်စုကဝဲၤသၢဂၤ ဖဲတၢ်ကစီၣ်ယတဲပၠးမုၢ်တဘိန့ၣ်လီၤနီၤ. ဒီးအတၢ်သံ ဟဲပာ်လီၤတၢ်စုကဝဲၤခဲလၢာ်န့ၣ် အိၣ်ဝဲဒၣ် 32 ဂၤန့ၣ်လီၤ မဟါန့ၣ်နီၤ. မ့ၢ်လၢဝဲတၢ်ပၢဆှၢကရူၢ်ရၢတပၤန့ၣ် တၢ်ဘီဒိဘီထံး ဒုၣ်ဒါသုးမုၢ်ထံကပီၤကလုာ်တအိၣ်နီတဂၤဘၣ်န့ၣ်လီၤနီၤ. မ့ၢ်လၢတၢ်ကစီၣ်လၢအမုာ်လီၤနီၤ. တၢ်ကစီၣ်န့ၣ်ဝဲဒၣ်လၢ ကထိခိၣ်တၢတဲလၢ တလၢၤကီၢ်စဲၣ်ကၠဲးမရီနီၤ. ကၠဲးမရီ တနီၤနီၤန့ၣ် ကိးဝဲလၢကၠဲးမယီ, အနီၢ်နီၢ်န့ၣ် ပလဲၤဘါဘၣ်ဃိၣ်နီၤ, ပလဲၤဘါဘၣ်ဃိၣ် ပလဲၤတုၤလၢဃိၣ်တပူၤတကၢ်န့ၣ် အကိးဝဲလၢ ကၠဲးမရီမးနီၤ. တၢ်တလၢၤတၢ်ကိးဝဲဒၣ်န့ၣ် မ့မ့ၢ်လၢ ဃိၣ်ဝါန့ၣ် မ့မ့ၢ်လၢ ယါကီၢ်မ့ၢ်ထီၣ်လီၤန့ၣ် ဆီၣ်လၢရၣ်မးဃီလီၤနီၤ. အဝဲသ့ၣ်ကဘၣ်သ့ၣ်ညါဆီၣ်လၢရၣ်မး, ဘၣ်နီၤနီၤန့ၣ် ကိးဝဲလၢကၠဲးမယီ, ကၠဲးမယီ, ကိးဝဲမယီမ့ၢ်လီၤနီၤ. အဝဲပသ့ၣ်ညါပကိးညီနုၢ်လၢကၠဲးမရီမးနီၤ. ကၠဲးမရီဝဲဒၣ် အလီၢ်ကဝီၤမးနီၤ ဒုၣ်ဒါသုးမီၤစိရိၤတၢ်သံအါမးနီၤ တခါန့ၣ် စရီတပာ်ဖျါဒံးဘၣ် ခဲမုၢ်ဆ့ၣ်န့ၣ် ကပာ်ဖျါတၢ်, တၢ်ကစီၣ်န့ၣ်မ့ၢ်လၢ Lion Battalion Special Force ဖီၣ်လီၤဝဲနီၢ်နီၢ်လီၤနီၤ. မ့မ့ၢ်လၢ တၢ်ကစီၣ်သန့ဒၣ်န့ၣ် တကွဲးလၢ Lion Battalion ခဲယုၢ်သုးကျိၤတကွဲးထံၣ်ဘၣ်နီၤ, သုးခိၣ်အဲၣ်စ့ဝါမ့ၢ်တကွဲးဘၣ်, ကကွဲးဝဲဒၣ်လၢ KNLA သုးပာ်ဖှိၣ် အန့ၣ်လီၤတံၢ်လီၤမးနီၤ. နာ်က့တပူၤမ့ၢ်ဂ့ၤ သုးပာ်ဖှိၣ်ခဲလၢာ်မ့ၢ်ဒုးတၢ်တကိးတၢ် မ့ၢ်မၤတကိးတၢ်ဃူဃူဖိးဖိးန့ၣ် အဝဲဒၣ်ဂ့ၤလံနီၤ. အဟူးဂဲၤဖဲန့ၣ် မ့မ့ၢ်ဝ့ၢ်ဃီဒီးသ့ဝဲတန့ၢ်ဒံးဘၣ်နီၤ, ဖဲကၠဲးမရီဖဲန့ၣ် ဝ့ၢ်တအိၣ်နီတဘျီန့ၣ် ဝ့ၢ်န့ၣ်ကအိၣ်ဝဲလၢ ကၠဲးစ့ၣ်ကံတပၤန့ၣ် ကဲလၢသုးအဝဲဒၣ်လၢကညီကီၢ်စဲၣ်ဘၣ်, တၢ်လၢကၠဲးမရီလၢလၢခီတပၤန့ၣ် ကမ့ၢ်လၢတလၢၤကီၢ်စဲၣ်နီၤ, လၢထံခံတပၤန့ၣ် မ့ၢ်ဝဲကညီကီၢ်စဲၣ်မးနီၤ, အဆၢန့ၣ်ကအိၣ်ဝဲဖဲကၠဲးမရီထံကျိ, ကၠဲးမရီထံကျိဘၣ်ဝဲဒၣ် အထယၣ်မ့ၢ်နီၤ, အထယၣ်ထံကျိ မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် ဒ်ညါန့ၣ်အိၣ်ပှဲၤဒီး စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီၢ်, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.